တၢ်တဲဝဲဒၣ်လၢပျၢၤတဘျီနီၤ ပှၤဖိၣ်ဃဲအိၣ်တဂၤနီၤ ပှၤဖိၣ်ဃဲနမၢတဲာ်ကီၤန့ၣ် ပှၤန့ၣ်ဒီး ပျံၤတၢ်နီတမံၤဘၣ်. ဟဲလီၤ တမံၤမံၤထၢဃာ် ဟဲလီၤတခါခါ ဖိၣ်ဃဲယါပြးလီၤ. တၢ်တဲဝဲအိၣ်ဒီးစီၤပၤတဂၤန့ၣ်နၤ စီၤပၤတဂၤနာ်က့ ပှၤမၢတဲာ်ကီၤယလီၤနၤ ပှၤအံၤ အဝဲ ပှၤ စီၤပၤန့ၣ် အဝဲပှၤတဘူၣ်နီတဂၤဘၣ် တၢ်က့စီၤပၤဒီး ပှၤမၤဘူၣ်ဧါ မ့ၢ်ဧါ. ဟ့ၣ်လီၤတၢ်ကလုၢ်န့ၣ် နရ့လဲၣ်. ဟ့ၣ်လီၤတၢ်ကလုၢ်န့ၣ် 3 မံးနံးန့ၣ် နလီၤမၢ်လဲၣ်တနၤ. အဃိန့ၣ် ပှၤတဘူၣ်နီတဂၤဘၣ်. ပှၤ ဖိၣ်ဃဲနၢ်ဟူထီၣ်တၢ်ကဲန့ၣ် ဖိၣ်ဃဲနၤကိၢ်လိာ်ထီၣ်တၢ်ပှၤန့ၣ် အါတက့ၢ်ကိၢ်လိာ်ထီၣ်တၢ် မ့ၢ်နၢ်ဟူတၢ်ကဲန့ၣ်. ဖိၣ်ဃဲတဲဝဲ စီၤပၤဒီးမ့ၢ်မၢဃာ်ဃ့ဧါ ကမၤသးပှၢ်ဒ်ဧါ. ပှၤ ဖိၣ်ဃဲလဲၤလၢ အဝဲ စီၤပၤအိၣ်န့ၣ် တဲဝဲ စီၤပၤ စံၣ်လီၤဃီဒ်ဧါ. ပှၤ စီၤပၤအိၣ်လၢဟံၣ်ပူၤနၢ်ဟူဝဲမတၤ ဖိဒံဖိသၣ် ဘှ့ဘှီဟးယီၢ်တပျၢ်တၢ်အ့ၣ်ဟဲဒူကီၢ်ငီၢ်လၢဟံၣ်ခီၣ်ထံးတဂၤလဲၣ် တဲဝဲဒၣ်. ကကွၢ်စီၤမဲာ်သၣ်ထံးဧါ မ့ၢ်ပှၤမၢထဲလဲၣ်. စီၤပၤဟဲလီၤတုၤလီၤ စီၤပၤကွၢ်လီၤဖိၣ်ဃဲန့ၣ် ပၢ ဖိၣ်ဃဲနာ်က့ တၢ်ပြံဒုၣ်ဘၣ်တီယၢ်လဲၣ် နရၤမၤဘၣ်ဝဲလဲၣ်. ပှၤ စီၤပၤကွၢ်လီၤဝဲ စီၤပၤပျံၤတၢ်က့နၤ ပၢ ဒီး ဖဲလဲၣ် နမၢရၤလံ တဲဝဲ. ဒီးနတၢ်န့ၣ် နဟဲဖဲလဲၣ် နကဲမတၤလီၤ ဒီး ဖိၣ်ဃဲတီသ့ၣ်ညါဝဲလဲၣ်. ပှၤတဲနမၢရၤဒီး သးကဟဲစးဝဲဒီးနၤ တဲဝဲ. အါ စီၤပၤတဲအီၤသ့ဝဲသု. OK မ့ၢ်ကဲန့ၣ် ဖိၣ်ဃဲဂ့ၤလံ စီၤပၤတဲ နပျးယၤနတၢ်သံတၢ်ဘၣ်အိၣ်န့ၣ် ပျးယၤခဲလၢာ် ယကွၢ်ဒံး နကျၢၤမနုၤလဲၣ်. နဟဲဘူၣ်ဒီးတဘၢဘၢန့ၣ်. အါ ဖိၣ်ဃဲန့ၣ်ဒီး ဖိၣ်ဃဲထူပၢၢ်လီၤစုဒ့ ခွံထီၣ်ခိၣ်ဘျ့ညီလီၤ ဘၣ်ဃးနဝံၣ်ပဲခိၣ်ဆူ ဖီလာ်လၢလီၢ်ခံန့ၣ်လီၤ. ဖိၣ်ဃဲဖီၣ်လီၤခါဆူတလံၤထီၣ်ဝဲ ဆွးယၤဃီန့ၣ် ပှၤ စီၤပၤကွၢ်လီၤထံန့ၣ် အါ ပှၤဒ်လီၤတံၢ်နၤ လီၤတံၢ်ပှၤဝဲ ကနၤကနၤ ကဘၣ်ကနၤဝဲဝဲဒီး ဘျီဒီး ဖိၣ်ဃဲန့ၣ် ကးစီၤပၤန့ၣ် နဲဒၣ် မၢယၤတၢ်တခါ ခဲခဲအံၤလီၤ နမဲာ်ညါအံၤ မၢယၤ နဲဒၣ်ထံၣ်မနုၤလဲၣ် နဲဒၣ်မၢယမၤမနုၤလဲၣ် တဲထံၣ် ပှၤ စီၤပၤဆိကမိၣ်လဲၤလိာ်ဆ့ၣ်နီၤဆိကမိၣ်နၤ မ့ၢ်ပှၤကျၢၤမနုၤလဲၣ် ယကွၢ်စီဒံး. OK စီၤပၤတဲ နထီၣ်ကျီန့ၢ်ယၤသ့ၣ်တခိၣ်အံၤ ယဟံၣ်မဲာ်ညါသ့ၣ်တခိၣ်အံၤ နထီၣ်ကျီက့ၤ အဝဲ အစ့းကး 10 နထီၣ်ကျီက့ၤအဒ့မ့ၢ်လၢာ်ကၠီန့ၣ် သးကပာ်နၤလၢသးပျဲၢ်မး. အါ နကပာ်ဝဲနပျဲၢ်လၢ် ပာ်လၢ စီၤပၤယသိး တဘၣ်နီတမံၤဘၣ်တဲဝဲ. စီၤပၤတဲ တၢ်လၢအိၣ်န့ၣ် နကွၢ်ကျဲၤခဲလၢာ်န့ၣ်ဝံၤလီၤ ဖဲတၢ်ကပိာ်ပာ်ယဟံၣ်ယနီၢ်ခီၣ်ထံး နမ့ၢ်န့ၢ်ထဲန့ၣ်န့ၣ် တဘၣ်နီတမံၤဘၣ်. နအိၣ်ဒီးယၤ free လီၤ. အါ ဖိၣ်ဃဲန့ၣ်ဒီးဟဲ ဟဲနီၤ ဖိၣ်ဃဲတၢခံသၢ စီၤပၤတဲတၢခံသၢန့ၣ် ဖိၣ်ဃဲထီၣ်တၢ်ဖိသ့ၣ်ခီၣ်ထံးန့ၣ် ကျီညါ ပၢ်ဧၢ လီၤတဲာ်ကီး ဒ့ဒဲးသ့ၣ်ဒ့န့ၣ် အိၣ်တ့ၢ်နီတမံၤ သ့ၣ်လၣ်တဘ့ၣ်မးတအိၣ်ဘၣ်. လိၣ်တဲဝဲစဲးကး 10 ဝဲလဲၣ် 3 စဲးကးမးတအိၣ်ဘၣ် တနၤ ဆီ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  ဖုလီၤဘၣ်န့ၣ် အဆီလီၤဘၣ်န့ၣ် ပၢ်ဧၢ စီၤပၤဖုးဘၣ်သးဒီး အါ အဝဲဒုးကမၣ်လံဧါ သးလီတၢ်ဒီးဖိၣ်ဃဲဝဲဒီး အါ ဖိၣ်ဃဲန့ၣ် တၢ်ပှၤရၤဧၢ အိၣ်ဖျဲၣ်လၢညါခါမိၢ် အိၣ်ဖျဲၣ်အီၤန့ၣ် အိၣ်ဖျဲၣ်လီၤဒီးဒီတဘ့ၣ် ခိၣ်ဆူၣ်န့ၣ်ဖးထီဝဲ နရၤမၤဘၣ်ဝဲလဲၣ် ပှၤအိၣ်ဖျဲၣ်လၢပှၤသူပှၤပှိၤကလာ်န့ၣ်ဧါ. အါ မၤဘၣ်ဝဲလဲၣ်နီၤ. ပှၤဖဲန့ၣ် စီၤပၤဖုးဘၣ်သးဒီး အါ ဒီးသးတထံၣ်ဘူးဝဲညီယဲနီတဘျီဘၣ်. ပှၤအံၤ နတၢ်အံၤ ဒီးနအိၣ်ဒီးယၤဖဲအံၤသု စီၤပၤတဲအီၤ နကဲန့ၣ်ယပျဲၢ်တမ့ၢ်ဘၣ် နကဲန့ၣ်ဒ်သိး ယမ့ၢ်ဟးနဟးပီၤခံအါ သူအီၤနၤသ့လီၤ တဲဝဲဒၣ်. အါ ဘၣ်နီတမံၤဘၣ် တဲဒၣ်စီၤပၤ ယဲဒၣ်ဒီး free လီၤမး ယအိၣ်ကွၢ်လၢယမိၢ်သးအိၣ်လီၤယၤန့ၣ် ဖိမါတအိၣ်ဘၣ် အိၣ်တဂၤလီၤ. တၢ်တဲလၢစီၤပၤန့ၣ် အိၣ်ဒီးဖိမုၣ်တဂၤအံၤဒီး ဖိမုၣ်တဂၤန့ၣ် ဒိၣ်တၢ်ဂ့ၤသးတဆးဘၣ် ပှၤန့ၣ် ဒိၣ်တၢ်ဖးဂ့ၤနီၤ. ပှၤ စီၤပၤန့ၣ် တတဲပၠး ဖိၣ်ဃဲလၢဖိမုၣ်အီၤ သ့ၣ်ညါဝဲ သးမ့ၢ်တဲပၠးဖိၣ်ဃဲဒီး ဖိၣ်ဃဲကဖျဲသးတၢ်မး အဃိန့ၣ် အဝဲအိၣ်ဃဲလီၤ အိၣ်ကစုဒုလီၤနီၤ. ပာ်ခူသူၣ်ဖိမုၣ်လၢဟံၣ်ကိးပူၤန့ၣ် ဘျီဒုး ဖိၣ်ဃဲန့ၣ် အဝဲတဲဒၣ်စီၤပၤ ခဲဒုးယနၢၤနၤလံဒုး နတဲလံသးနအၢၣ်လီၤယၤမူကီး တၢ်လီၢ်တၢ်ကျဲတၢ်လီၢ်တကျါဒုး ယကဘၣ်အိၣ်ဒ်သိးယဟံၣ်ဃီလီၤ. ယကအိၣ်ဒ်သိးလၢယမိၢ်သးအိၣ်လီၤ. စီၤပၤတဲအီၤဘၣ်နီတမံၤဘၣ်, အိၣ်လၢနမိၢ်သးအိၣ်န့ၣ်, မၤလၢနမိၢ်သးမၤန့ၣ်, free လီၤလၢနဂီၢ်န့ၣ် တအ့ၣ်ကီနီတမံၤဘၣ်. ဘျီဒုန့ၣ်နီၤ မ့ၢ်တဲလၢဖုၣ်န့ၣ်နီၤ စီၤဖိၣ်ဃဲအိၣ်ဒီးစီၤပၤန့ၣ် ဖဲန့ၣ်ထီၣ်ဘးလၢနံၤနံၤလါလါလါလၢနံၤနံၤလါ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 လၢနံၤနံၤနီၤ, အိၣ်ဖဲန့ၣ်နီၤ ပှၤအံၤနီၤ တၢ်ဖံးတၢ်မၤတအိၣ်ဘၣ်ပှၤနီၤ, ဘျီန့ၣ် လၢတဖျးမဲာ်ထီၣ်မူန့ၣ် ပှၤအံၤနီၤ တၢ်ကစီၣ်ဟဲလီၤလၢပှၤတဲလၢ ဝ့ၢ်ဃၣ်ဃၢၤတဖျၢၣ်န့ၣ် ကဟဲဒုးဝဲဒၣ် စီၤပၤတဖှဲးမးနီၤ, စီၤပၤတဂၤအံၤမးနီၤ, ပှၤ ဖိၣ်ဃဲနၢ်ဟူဒီးဖိၣ်ဃဲသူၣ်ဖှံသးညီ ပှၤအံၤ တဲဒၣ် သးအိၣ်ဒၣ်လၢအနံၣ်ဖးနံၣ်လံ တဲဒၣ် တၢ်တနၢ်ဟူဘၣ်တၢ်ကစီၣ်ယဲဘၣ် သးနၢ်ဟူလီၤန့ၣ် အါ သးသးခုတဆံးဘၣ်နီၤ, တၢ်အိၣ်ယဲဖဲလံ တအဲၣ်ဒိးကျီ အဲၣ်ဒိးမၤသံတၢ် အဲၣ်ဒိးမၤတၢ်တမံၤမံၤ တၢ်တအိၣ်နီတမံၤ တၢ်အိၣ်မံၤ အီၣ်မံၤ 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 ကိးမုၢ်နံၤဒဲး တနံၤညါသးနၢ်ဟူတၢ်ကစီၣ်ဒီး မ့ၢ်တၢ်သးခုလၢသးဂီၢ်လီၤမးနီၤ, ကကျီဘၣ်ဒၣ်ဝဲဒၣ်တၢ် ပှၤဒုးနဝၤကျီလံၤတၢ်ကျီဘၣ်တၢ်လၢၤဘၣ်ဘျီဒီးသ့ၣ်နီၣ်ဘၣ်ယနီၤ, ပှၤ ဖဲန့ၣ်န့ၣ် စီၤပၤန့ၣ် သ့ၣ်ညါဝဲလၢဖိၣ်ဃဲအိၣ်န့ၣ် ပှၤ ဖိစီၤပၤန့ၣ် တၢ်ပျံၤတၢ်ဘၣ်နီၤ, ဖိစီၤပၤန့ၣ် သးခုပျၢ်ဝဲဒၣ် နဝၤကဟဲကျီန့ၣ် ဘၣ်ဃးလၢကပျံၤတၢ်ကပျံၤတဲဝဲလဲၣ် နတဂၤ တဲဝဲဒၣ်ဖိၣ်ဃဲအိၣ်တဘၣ်နီတမံၤဘၣ် ဖိၣ်ဃဲမၤပြဲလီၤ, ပှၤဖိၣ်ဃဲနာ်က့ စီၤပၤတဲယလီၤ အဝဲနာ်က့ တၢ်ဆံးထီၣ်တပှၢ်လီၤနၤ, ဆဲးလံလါသးလဲၤလိာ်ယနၤလၢစီၤပၤမဲာ်ညါန့ၣ်, ပှၤ အဝဲတဲန့ၢ်စီၤပၤ ဘၣ်နီတမံၤဘၣ် တၢ်ဂ့ၢ်ဝဲသး ပျၢ်လီၤသးတဂၤဘၣ်လံ ဟဲထီၣ်ဝဲလၢအကထိကထိ အကယၤကယၤကွဲၢ်ကဘီဒၣ်, သးကပျၢ်ပျၢ်နၤတဲဝဲ, ခိးကွၢ် အိၣ်န့ၣ်လီၢ်ခံန့ၣ် ဒဲနစုန့ၣ် ဘၣ်လံ, ဖိးလီၤနခါဆူန့ၣ်, ခါဆူမ့ၢ်န့ၣ်, ပှၤ ဘျီတၢ်ဆၢကတီၢ်န့ၣ်ဘၣ်လံနီၤ လၢပှၤကဟဲဒုးစီၤပၤအံၤန့ၣ် ပှၤ ဖိၣ်ဃဲကတဲာ်ကတီၤထီၣ်ဖူထီၣ်မဲာ်ဖူထီၣ်နါပၢၢ်တီၤယုၢ်လၢမၤဘၣ်ဝဲလဲၣ်တနၤ ဒီးဒီန့ၣ်ကျ့ထီၣ်ဝဲနၤ ကပီၤဆၣ်လၢနၤဆဲးဒီးမုၢ်န့ၣ် ပီၤ ကပီၤညါန့ၣ် တဲမ့ၢ်ဘၣ်လီၤ ပှၤ အပျဲၢ်အဘီၣ်ညါန့ၣ် စီၤပၤပျဲၢ်ဘီၣ်ညါဒီးရူန့ၣ် ပှၤဝဲန့ၣ်န့ၣ် လၢအဝဲတဖှဲးန့ၣ် ဟဲလံနၤ ဟဲတီၢ်ညါဒူဒီဒူဒီ ဟဲတီၢ်ညါ အဝဲတီၢ်ညါဝဲကပုၢ်န့ၣ် သီၣ်ညါဒူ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  ဟဲဒီးကသ့ၣ်သီၣ်ညါ ကျီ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  ဝဲ ဟဲလီၤဒီဖှဲးန့ၣ် ဝဲကၠိလီၤနီၤ ဒီးဘီဒီးနးဒီးဒီဒီး ဟးန့ၢ်ဘၣ်ဃီန့ၣ် ဝဲ ဖိၣ်ဃဲကွၢ်ဝဲ တၢ်တဘျဲကံဘျဲခီၣ်ဘၣ် တၢ်ဟဲလံလါဟဲ ဟဲမၤမလဲၣ် ဟဲဃုသံလီၤ ဖိၣ်ဃဲတဲ ပှၤ စီၤပၤတၢ်ဆံးဒီးစီၤပၤလဲၤဃီလံနၤ လဲၤဃီဖိၣ်ဃဲဒ်န့ၣ်လၢတၢ်မဲာ်ညါလီၤနီၤ ဖိၣ်ဃဲလဲၤလၢတၢ်မဲာ်ညါန့ၣ် အဝ့ၢ်ဝါဒီးဒီဖဲန့ၣ် ဆွါ ဆွါ ပှၤ ပှၤကွၢ်လီၤကမၢကမၣ်ယဲ ပှၤလဲၤတုၤလီၤန့ၣ် လၢပျီဖးလဲၢ်ပူၤန့ၣ် ဆၢထီၣ်ညါတခီတပၤတဖှဲး တခီတပၤတဖှဲးန့ၣ် တဂၤလၢမၢ တဂၤလၢမၢလီၤနၤ ဖိၣ်ဃဲဒ်န့ၣ် ဆၢထီၣ်ဖဲန့ၣ် ပၢ လီၤဆီကတၢၢ်လၢအဝဲန့ၣ် ဒုၣ်ဒ့ပြံဒုၣ်ဝဲလဲၣ် ဆၢထီၣ်ဟီန့ၣ် ပၢ ဟးန့ၢ်ဘၣ်ဃီ ပှၤဝဲလၢ အဝဲလၢအဝဲတဖှဲး ကွၢ်ဝဲပျံၤဃုာ်ဖိၣ်ဃဲယဲ ပှၤစီၤပၤတဲ ဘၣ်မနုၤဃိနကဟဲဒုး ကဟဲဒုးယၤလဲၣ်နီၤ တဲန့ၢ်ဝဲဒီး ပှၤဟီၣ်ခိၣ်လီၢ်အံၣ်ဃိန့ၣ် ပကဒုးနၤသ့နီၤ တၢ် စီၤပၤမ့ၢ်ထံၣ်စီၤပၤဃဲအဲၣ်ဒိးမၤသံသ့လၢညါန့ၣ် ထံကီၢ်ဆံးဒီး အဲၣ်ဒိးမၤဒိၣ်ထီၣ်ထံကီၢ်ဒီး မ့ၢ်ဟးဒုးလိာ်သးစီၤပၤတကိး စီၤပၤဟးဒုးလိာ်သးမ့ၢ်န့ၣ်ဒီး ဒိၣ်ထီၣ်ထီထီၣ်ဝဲန့ၣ်မ့ၢ်ဧါ ဒိၣ်ထီၣ်ထီထီၣ်လဲၢ်ထီၣ်ဝဲန့ၣ်မ့ၢ်ဧါ ပှၤဖဲန့ၣ်ကဲ အါ ဂ့ၤလံ ဘၣ်နီတမံၤဘၣ် ဖိၣ်ဃဲစီၤပၤတဲအီၤန့ၣ် အဝဲ ပှၤ ဖဲန့ၣ်န့ၣ် စီၤပၤတဲ နမ့ၢ် ready န့ၣ် ဘၣ်နီတမံၤဘၣ် နမ့ၢ် ready နဟ့ၣ်ထီၣ်နတၢ်ပနီၣ်န့ၣ်ဝံၤလီၤ သးဝဲသးက အိၣ်ခိးနၤလၢတၢ်လီၢ်ခံလီၤ နထီၣ်မ့ၢ်ဖျိန့ၣ် ဘၣ်နီတမံၤဘၣ် တဲသး သးကခိးနၤ special လီၤ တဲဝဲ လၢတၢခံသၢန့ၣ် ဖိၣ်ဃဲတဲန့ၢ်စီၤပၤပျဲၢ်ကျါန့ၣ်, က့ၤအိၣ်ခိးသုတၢ်လၢခံ အိၣ်ခိးဒီးစီၤပၤန့ၣ်, သးကယါတဂၤလီၤ. ပၢ် ပာ်ကွၢ်ဝဲပျံၤလၢအဝဲတဖှဲး, စီၤပၤလၢအဝဲတဖှဲးကွၢ်ဝဲပျံၤ, ပျံၤတၢ်လၢကၠီဒီး, ဒီးအဘၣ်လီၤဝဲဒုးဂုၤလီၢ်ခံ, ပာ်တ့ၢ်ဖဲဖိၣ်ဃဲတဂၤ ဒီးပှၤတဂၤပာ်ဖးမုာ်ဧါ, ပှၢ်ဝဲတၢ်ဆိကမိၣ်ထီၣ်ဝဲကွၢ်ဒီးမ့ၢ်တၢ်အံၤတမ့ၢ်ဘၣ် လီၤကမၢကမၣ်ဘၣ်ဝဲသ့ၣ်နၤပှၤ ဖိၣ်ဃဲတဲသုမ့ၢ် ready လံန့ၣ်တဲ, ဝဲသးဝဲဒီးသး ready ထီဘိလီၤမး. ပၢ်ဝဲတဲဝဲ ready လံနၤဧၢ, ပှၤဝံဒီးကသ့ၣ်ခိၣ်ကိး အ့ အ့ ဘျီဒီးပှၤတီတပုၢ်နီၤ ပှၤတဲစီၤပၤတဲဝဲ ယိၤဒီးတၢ်ထီၣ်လၢတဲထီၣ်န့ၣ် ဖိၣ်ဃဲဟံးထီၣ်ဒီးဝံၤဝဲယဲယဲလၢတၢ်ဖီခိၣ်န့ၣ် ပၢ်သူၣ်လီၤလီဖျး မူခိၣ်ကၠူလီၤညါ ပၢ်ဝဲန့ၣ်န့ၣ် ဖိၣ်ဃဲထီၣ်ကျီန့ၣ် တၢ်ခွဲးယီၢ်န့ၣ် ယူၤဒီးဖီခိၣ်တဲလီၤကျီဝဲရၢ, တထံၣ်န့ၣ်သံလၢ သံလၢကယၤကယၤပှၤ, ဖိၣ်ဃဲယါဖဲန့ၣ်န့ၣ် ကဘၣ်ပှဲၤစဲးကၤလဲၣ်, ကိးဖဲ 15 စဲးကၤ 16 စဲးကၤန့ၣ် အသံလၢကၠီ, ဖိၣ်ဃဲကျီညါန့ၣ် တဲဝဲဒီးတၢ်ပူၤတၢ်ကပၤကျါန့ၣ် အဖျိတဲကါ တကျၢၤဘၣ်ကၢ်လီၤကူၣ်သ့ၣ်ကျါန့ၣ် အၢ ဖျိလီၤလၢအဂ့ၢ်န့ၣ်နၤ နကွၢ်ဖဲန့ၣ် ဒုးခံခူၣ်န့ၣ် အခုလ့လူၢ်န့ၣ် လီၤဖျးမူခိၣ်စူၤမးန့ၣ် နဟီၣ်ခိၣ်ခုၣ်ဒဲးနၤ, ပှၤအိၣ်ဆူၣ်ဆူၣ်ဘၣ်န့ၣ် ပှၤ ဘျီဒီးစီၤပၤကွၢ်, ဖိၣ်ဃဲစီၤပၤန့ၣ် ကွၢ်ဝဲ, ဖိၣ်ဃဲတဂၤလီၤမၢ်ပ့ၤဒီးပှၤရၤသံလံဧါသၢ, တၢ်ခုၣ်လံလူဝဲကွၢ်တဖျး မ့ၢ်မတၤဂၤသံမတၤဂၤမိၢ်, ပှၤဖိၣ်ဃဲ ဟဲက့ၤထီၣ်ကံၣ် ဖုအက့ၤ ဖုလီၤလၢစီၤပၤကပၤလီၤ ဖုလၢ ကွၢ်ကျဲက့ၤ တဲဝဲသးက့ၤလီၤ, တဲန့ၣ်စီၤပၤန့ၣ် လဲၤထီၣ်စ့က့ၤ, တၢ်လီၤကီအိၣ်ဒီးအိၣ်ဖဲန့ၣ်န့ၣ် နကွၢ်ကျဲက့ၤ နဟံးက့ၤခဲလၢာ်န့ၣ်, ပၢ် စီၤပၤဖုးဘၣ်သးဒီး ပၢ်ဝဲဝဲပှၤပှၤပှၤမနုၤလဲၣ်တဲဝဲဒၣ်, ပၢ်စီၤပၤတနီၤတရဲၣ်ပျံၤတၢ်လၢကၠီဒီး, ပျၢ်ဃီန့ၣ် ပှၤ ဖိၣ်ဃဲဟဲက့ၤဝံထီၣ် အထၢၣ်ဝံထီၣ်အဃဲၤ ဆဲးလီၤဝဲလၢကပၤ, ဖိၣ်ဃဲဒ်သိးဘၣ်ဃီန့ၣ် တၢ်တဲအါထီၣ်နီတမံၤ, က့ၤကစူၤဒုး, တကဲတၢ်ကလိာ်ကွဲလၢအဂီၢ်န့ၣ်တဲနၤ, ပှၤဝဲပှၤဘၣ်ယိၣ်ပှၤကသံပှၤတနီၤတရဲၣ် ဖိၣ်ဃဲကျီတလီၤဆီတၢ်ကလိာ်ကွဲန့ၣ် ဝၢ်လီၤကျီ, ခဲကဲဒီး ဒ်သိးလၢကျီတၢ်မုၢ်တၢ်ဘိန့ၣ် ကျီဆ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 ီဝံၤ, ဟဲက့ၤထီၣ်, တၢ်တဘၣ်ဆူးဘၣ်ဆါနီတမံၤ, အၢ မ့ၢ်စီၤပၤတၢ်လီၤကမၢကမၣ်ဘၣ် ပှၤတဂၤဒုး, မ့ၢ်တၢ်ဂ့ၤတၢ်ဝါအိၣ်ဒီးနၤ, နကွၢ်ဝဲဒၣ်, ဆိကမိၣ်ဝဲ, မ့ၢ်အကဲဒီတဘ့ၣ်န့ၣ်နီၤ မ့ၢ်တၢ်အကျီတၢ်သ့န့ၣ် အစိကမီၤအိၣ်န့ၣ် ပှၤ စီၤပၤဆိကမိၣ်ထီၣ်လံနၤ, နီၤတၢ်အိၣ်န့ၣ် စီၤပၤနၢၤတၢ်ဒုးနာ်က့ဂ့ၤန့ၣ် ပှၤဆိကမိၣ်လဲၤလိၤနီၤ အီၣ်တဝံအီၣ်တဝံဘၣ်နၤ, တၢ်န့ၣ်မံတန့ၢ်ဘၣ်နၤ ဆိကမိၣ်လဲၤလိၤနီၤ ပှၤကဘၣ်မ့ၢ်ဒီတဘ့ၣ်န့ၣ် လီၤဆိကမိၣ်ဝဲ, အဃိန့ၣ် အဝဲတၢ်ကူၣ်ထီၣ်နၤ လီၢ်ကီဒီတဘ့ၣ်န့ၣ် လီၢ်ကီဖိၣ်ဃဲဒီတဘ့ၣ်န့ၣ် တၢ်ကူၣ်ထီၣ်နၤ, ပှၤ တဲဒၣ်ကဘၣ်မၤနၢ်တမံၤမံၤနၤ မ့ၢ်ဘၣ်ကူၣ်သံက့ၤဖိၣ်ဃဲဧါနၤ ဆိကမိၣ်ဝဲလဲၤလိၤနၤ, ပှၤနၤဝဲဆိကမိၣ်ဆိကမိၣ် ပှၤ တၢ်ဆိကမိၣ်ထီၣ်မးနၤ ပှၤဆိကမိၣ်ဆိကမိၣ်ဆိကမိၣ် အီၤ တဲဒၣ် သးဘၣ်မၢသးဖိမုၣ်လဲၤအဲၣ်ဒီး အဝဲ ဖိၣ်ဃဲ ဆိကမိၣ်ဝဲန့ၣ် ပှၤ အဝဲ ခီလီၤန့ၣ် တဲန့ၢ်ဝဲ ဖိၣ်ဃဲ ဟဲလံ နသ့ၣ်ညါမ့ၢ်ဧါ တဲဒၣ်သးဖိမုၣ်အိၣ်တဂၤ ဝ့ၢ် ဖဲလဲၣ် ဖိၣ်ဃဲသီၣ်ဒီး ဒီး နဖိမုၣ်အိၣ်န့ၣ် နတတဲပျးနီတဘျီ နအိၣ်ညီကစုဒုဖိန့ၣ်န့ၣ် နတသီၣ်တသဲတၢ်န့ၣ် နဘၣ်ယိၣ်ယကဖျဲတၢ်ဃီန့ၣ် နတသီၣ်ဘၣ်ကန့ၣ်ဟါ တမ့ၢ်ဘၣ်တဲဒၣ်တၢ်လၢ သးဖိမုၣ်န့ၣ် သးပာ်လၢလီၢ်ဂ့ၤလီၢ်ဝါ တဲဒၣ်သးတအဲၣ်ဒိးမၢပှၤထံၣ်နီတဂၤဘၣ်မး အဃိန့ၣ် အဝဲခဲခဲအံၤဒီး နမ့ၢ်အဲၣ်ဒိး ဖျီသးဒီးအီၤန့ၣ် နဖျီသ့လီၤမး သးဖိမုၣ်န့ၣ် ဒိၣ်တၢ်ဂ့ၤမးဒၣ် နမ့ၢ်အဲၣ်ဒိးလီၢ်ကီန့ၣ် နဟံးသ့လီၤတဲ န့ၣ် ဘျီဒီး စီၤပၤန့ၣ်လဲၤတဲသကိးတၢ်ဒီးဖိမုၣ်န့ၣ် ပှၤ ဖိမုၣ် နလဲၤ ခဲခဲပၢ်ကဖျီသး ဖျီနၤလီၤနီၤ, န ဆၢကတီၢ်ဘၣ်လံလၢနကဘၣ်ဖျီသးမး တဲန့ၣ် အဝဲအဖိမုၣ်န့ၣ်, ဒီးပၢ်နကဖျီသးဒီးယၤ, ယၤဒီးမတၤတဂၤလဲၣ်နီၤ, တအါ, ဘၣ်နီၤ ပၢ်ကတဲာ်ကတီၤနၤ ဖိသၣ်ခွါကနၤလီၤ ဘၣ်ဒူဘၣ်ဒ့ဒိတၢ်ဂ့ၤလီၤ, ပှၤ စီၤပၤဖိမုၣ်န့ၣ် တထံၣ်ဘၣ်ဖိၣ်ဃဲနီတဘျီ, ဖိၣ်ဃဲန့ၣ် အိၣ်ဖဲနာ်က့ တထံၣ်ဘၣ်နီတဘျီတၢ်, ပှၤပ့ၤတ့ၢ်ဃာ်ခံတၢ်, အဖိမုၣ်န့ၣ် ပှၤတဒုးဟးထီၣ်လၢတၢ်ချၢနီတဘျီဘၣ်ဒံးဧါ, အိၣ်လၢဟံၣ်တၢ်ဖီခိၣ်လီၤ, တၢ်ဖီခိၣ်လၢစီၤပၤနီဖီခိၣ်လၢနီၤ ပှၤလဲၤထီၣ်တန့ၢ်နီတဂၤ, န့ၣ်ဖဲပှၤမၤတၢ်လၢဟံၣ်ပူၤ, မၤတၢ်လၢစီၤပၤဖီန့ၢ်တၢ်အီၣ်တၢ်အီကျါန့ၣ်လီၤ, တၢ်လီၢ်ဖးလဲၢ်စီၤပၤတၢ်လီၢ်န့ၣ်, နလဲၤတနုာ်တန့ၢ်ဘၣ်အိၣ်မးတၢ်လီၢ်ကျါန့ၣ်, အဃိန့ၣ် ဖိၣ်ဃဲလဲၤထီၣ်တတုၤနီတဘျီ ပှၤ ဖိၣ်ဃဲနၢ်ဟူလၢကန့ၢ်ဘၣ်ဝဲဒၣ်စီၤပၤဖိမုၣ်န့ၣ် ပှၤ စီၤပၤကဖျီန့ၣ် ပှၤသးခုဝဲဒၣ်ဒုးန့ၣ်, သးခုညါန့ၣ် တဲတဘၣ်လၢၤဘၣ် တၢ်တထံၣ်ဘၣ်မုၣ်ကနီၤဒိၣ်ဂ့ၤ ကပာ်တီကန့ၢ်ဘၣ်ကဲန့ၣ်နီတဘျီ ဖိၣ်ဃဲသးရိၣ်ဝဲ ပှၤ တုၤလၢစီၤပၤ ဆၢတဲာ်လီၤလၢကဖျီဒီးဖိမုၣ်လီၤ ပှၤ နသရၣ်သူၣ်ခုသးခုဝဲန့ၣ် တဲဒၣ်နဖိမုၣ်ဖျဲၣ်သးတထံၣ်, ပှၤ စီၤပၤလဲၤကိးန့ၢ်အဖိမုၣ်န့ၣ် ဟဲက့ၤန့ၣ် ပှၤ စီၤပၤကွၢ်ထီၣ်, ဖိၣ်ဃဲကွၢ်ထီၣ်စီၤပၤဖိမုၣ်န့ၣ် အါ နသရၣ် ထူတလ့ၤထီၣ်ခါဆူန့ၣ် ပှၤ စီၤပၤထီဒၢဒုးတဲဒၣ်ဒီးဖိမုၣ်ဒိၣ်တၢ်ဂ့ၤဒီး ဘၢဘၢနပာ်အုၣ်သံလၢနပာ်ပှၢ်ထီၣ်လၢနနီပူၤန့ၣ်န့ၣ် ဘၣ်လဲၣ်တဲဝဲ, နတၢ်အံၤနကြၢးတဲယၤလၢယဟဲတုၤတၢတသီန့ၣ်လံ, နမ့ၢ်တုၤတသီန့ၣ် နလံၤအိၣ်နကၠီနလံၤ, နဃးမဲာ်တဲဝဲ စီၤပၤ စီၤပၤပျုၢ်န့ၣ်, ပှၤ ဖိၣ်ဃဲန့ၣ်တဲဝဲ ဘၣ်ဂ့ၤလံ နမ့ၢ်ဟ့ၣ်ယၤဖိမုၣ်န့ၣ်သးမံလီၤ. နမ့ၢ်လီၢ်ခံန့ၣ် တၢ်လၢနအဲၣ်ဒိးန့ၣ် သးကမၤနၤဂ့ၤန့ၣ်ဒံး တၢ်ဝဲတၢ်ပျဲနၤတမိၢ်နၤလီၤ တၢ်ဒုးတၢ်ကျါတၢ်တပာ်နီတမံၤ. ပှၤ ဖိၣ်ဃဲဒုးတဲဆံးထီၣ်သးနၤ ထံၣ်ဒၣ်ဘၣ်ဒီး စီၤပၤဖိမုၣ်န့ၣ် အါန့ၢ်အီၤ ဘၣ်ဃးအီၤလဲၣ် စီၤပၤကူၣ်ဖိၣ်ဃဲရ့ရ့နီၤ လီၢ်ကီဝဲဒီးန့ၣ် ပှၤ လီၢ်ကီဝဲဖိၣ်ဃဲဒီးန့ၣ်နီၤ ကူၣ်ဝဲရ့ရ့တၢ်န့ၣ်ကမၤသံဝဲမး. တၢ်လၢဖိၣ်ဃဲန့ၣ် အဝဲခိၣ်ဆူၣ်ထီဒံးဧါ. တၢ်လၢပှၤခိၣ်ဆူၣ်ထီန့ၣ် အိၣ်ဖျဲၣ်လၢနီၢ်ဆံးခါလံနီၤ အဝဲခိၣ်ဆူၣ်န့ၣ်ပာ်ထီဝဲနီၤ. အဝဲမ့ၢ်တ့ဝဲန့ၣ်ဆိးက့လီၤ အဃိန့ၣ် တ့ဝဲလၢညါတဘျီန့ၣ် ဆိးက့မးနီၤ တ့ဝဲတကုာ်ဝဲန့ၣ်ဆိးက့လီၤ. ဆိးက့န့ၣ် ဘိၣ်ကသံအီၤ. အဃိန့ၣ် အဝဲခိၣ်ဆူၣ်န့ၣ် မ့ၢ်ပာ်ထီမးန့ၣ် ဂ့ၢ်ဆူၣ်ဒီးတကိးဒ်သိး အဝဲတၢ်သူတၢ်ပိာ်အိၣ်ဒီးမးနီၤ မၤနၢၤတၢ်လၢတၢ်ခဲလၢာ်လီၤမးနီၤ. အဃိန့ၣ် အဝဲ ဖိၣ်ဃဲန့ၣ် အဝဲ အဲၣ်ဒိးဘၣ်ဒီးစီၤပၤဖိမုၣ်ယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ် စီၤပၤန့ၣ်ကူၣ်ထီၣ်တၢ်နီၤ မ့ၢ်ဃုဝဲတခါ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 နီၤ ပှၤ မ့ၢ်ဘၣ်တ့ဖုၣ် ဖိၣ်ဃဲခိၣ်ဧါနီၤ အဝဲကူၣ်ထီၣ်တၢ်ဃဲဃဲ. အဝဲပှၤဟ့ၣ်ကူၣ်အီၤလၢဖိၣ်ဃဲန့ၣ် ဂ့ၢ်ဆူၣ်န့ၣ် ခီဖျိလၢအခိၣ်ဆူၣ်ထီအဃိမးနီၤ. အဃိန့ၣ် စီၤပၤန့ၣ် ဆိကမိၣ်ဝဲအီၤမၢခူသူၣ်ဝဲဖိမုၣ်န့ၣ် နမၤမ့ၢ်သ့န့ၣ် နလဲၤတ့ၢ် ဖဲနသုမံပူၤဃီအခါန့ၣ် မုၢ်နၤခီန့ၣ် တ့ၢ်က့ၤဖိၣ်ဃဲခိၣ်ဆူၣ်န့ၣ် တ့ၢ်ဖုၣ်ခဲလၢာ်န့ၣ် သးကွၢ်စိအမဲာ်တၢ်အိၣ်သးဒီးအကဲထီၣ်ယလဲၣ်. ခဲခဲသးလိၣ်ဘၣ်တၢ်လၢအအိၣ်မး, အဝဲ သးလိၣ်ဘၣ်ဒီတဘ့ၣ်မး အဃိန့ၣ် နမၤန့ၢ်သးမ့ၢ်သ့န့ၣ် သးကသးခုဖးဒိၣ်မး ဖိမုၣ် တဲန့ၣ်အဖိမုၣ်န့ၣ်စီၤပၤန့ၣ် ဒီးအဖိမုၣ်နာ်က့မၤဒ်သိးဒီးအပၢ်တဲအီၤတၢ် အပၢ်ဒီးကဲစီၤပၤဒီးမၤဝဲန့ၣ် အဝဲ မုၢ်နၤခီဘၣ်လၢဖးဖီမုၢ်ဖိၣ်ဃဲမံခြီခြီန့ၣ်နီၤ, စီၤပၤဖိမုၣ်န့ၣ် အဝဲ လဲၤတ့ၢ်က့ၤဝဲဒၣ် ဖိၣ်ဃဲခိၣ်ဆူၣ်န့ၣ်, တ့ၢ်ဝဲဒၣ်ဒီး တ့ၢ်တုၤဝဲဒၣ်လၢခိၣ်တၢ်ဃံ ဘိကလံၤဒၣ်တၢ်တုၤလၢခိၣ် အိၣ်တ့ၢ်တကုာ်ဖိဒီး တ့ၢ်ဝဲခဲလၢာ်ဒီးမ့ၢ်တဲလၢာ်န့ၣ်, ဘျီဒီးဖိၣ်ဃဲ ပာ်ဖုးထီၣ်သး ပာ်ထီၣ်ကွၢ်လီၤခိၣ်ဆူၣ်လီၤမၢ်လၢကၠီ, ဘျီဒီး သ့ၣ်ညါလီၤသးလၢ သးဒီးတၢ်မၤဝံၤလံ တၢ်ကီတၢ်ခဲခဲဘၣ်သးလီၤ တဲဝဲဒၣ်. ဖဲန့ၣ်န့ၣ် ဖိၣ်ဃဲန့ၣ် ဂံၢ်ဘါစၢ်လီၤ တၢ်အိၣ်ဆူၣ်အိၣ်ချ့တဂ့ၤလၢၤဘၣ်နီၤ. ပှၤ စီၤပၤန့ၣ် သူၣ်ခုသးခုဝဲကွၢ်ဒီးဖိၣ်ဃဲတၢ်အိၣ်သးယဲန့ၣ်ဘျီန့ၣ်, သူၣ်ခုသးခုထံၣ်ဘၣ်ဝဲဒၣ်ဖိၣ်ဃဲန့ၣ် ဂ့ၢ်ကၢ်လီၤမၤတၢ်တသ့နီတမံၤလၢၤဘၣ် တုၤဖဲတ့ခိၣ်ပူၤန့ၣ် ပှၤတ့ဃုာ်ခိၣ်ပူၤန့ၣ် ပှၤ ဖိၣ်ဃဲန့ၣ် မၤတဘၣ်နီတမံၤလၢၤဘၣ် တၢ်အဝဲအိၣ်ခိးမ့ၢ်ယံၤ ခိၣ်ဆူၣ်န့ၣ်ထီၣ်ဘှီဘှီလီၤဒံးအတၢ် အဝဲအိၣ်ခိးမ့ၢ်ယံၤန့ၣ် တၢ်ဆၢထီၣ်မ့ၢ်ဘၣ်န့ၣ် အဝဲသံလီၤမးနီၤ ဖိၣ်ဃဲန့ၣ် အဃိန့ၣ် ဖိၣ်ဃဲမၤတဘၣ်နီတမံၤဒ်သိး အဲၣ်ဒိးမ့ၢ်ခိၣ်ဆူၣ်ထီတဘျီဃီသ့ထီတသ့ မ့ၢ်ဧါ တၢ်ခိၣ်ဆူၣ်န့ၣ် လၢနီၢ်ဆံးခါလံဒီး တတ့နီတဘျီဒီး တ့တဘျီဖဲန့ၣ်တဘျီန့ၣ် တ့ဝဲတကဲဝဲမးန့ၣ် ဆိးက့လံဒီး တမ့ၢ်ဧါ နတ့တုၤလၢခိၣ်လၢခီၣ်ထံးလီၤဒီးတၢ် နသံဝဲမ့ၢ်ဧါ ဒ်သိးအဝဲသ့ၣ်တၢ်သူတၢ်ပှီၤဟဲဝဲအသိးန့ၣ်မးနီၤ မ့ၢ်တဲလၢအဖုၣ်န့ၣ် ဖိၣ်ဃဲန့ၣ် ပှၤလီၤဝါလီၤဝါလီၤဝါဂ့ၢ်ဘၣ်တအိၣ်လၢၤဘၣ်နီၤ လၢ စီၤပၤဖိမုၣ်နာ်က့ကွၢ်ဝဲ အၢ သးကညီၤဘၣ်ဝဲဖိၣ်ဃဲယဲ မၤတဘၣ်ဘၣ်နီၤ သးမၤကမၣ်ဘၣ်တၢ်လံဒီး လၢခံန့ၣ်အဝဲ ပှၤ အဖိမုၣ်န့ၣ်တဲပၠးဝဲဖိၣ်ဃဲန့ၣ် စီၤပၤဖိမုၣ်န့ၣ်တဲပၠးဖိၣ်ဃဲ သးမၤသးပာ်မၢသးလီၤလၢတ့ခိၣ်ဆူၣ် ပှၤနီၤ တၢ်ဖိၣ်ဃဲန့ၣ် ကွၢ်ဝဲဒၣ်လၢအကဲမါအဃိဒီးတမၤနီတမံၤဘၣ်န့ၣ်နီၤ မ့ၢ်ဘၣ်သံဒီးကသံလီၤမးနီၤ တၢ်မၤဒီး တစံးနၤဝဲပၢ်လၢအပၢ်ဘၣ်နီၤ လၢအပၢ် စီၤပၤကူၣ်သံအီၤယဲန့ၣ် ပှၤနီၤ အဝဲ စီၤပၤဒီး ကွၢ်ဃဲဃဲလီၤ သူၣ်ခုသးခုဝဲနၤ ခိးကွၢ်ဝဲဒၣ်ဖိၣ်ဃဲကသံဆံးလဲၣ်နီၤ သးကဟံးကဟံးဝဲဒီမး အဃိန့ၣ် ကွၢ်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 ထီၣ်ဘးလၢလါ တလါတနွံ ခံနွံ သၢနွံဖဲန့ၣ်နီၤ ဖိၣ်ဃဲန့ၣ်ဒဲးနီၤ ဖိၣ်ဃဲန့ၣ်သံနီၤ သံလီၤဒုန့ၣ် ပှၤဧၢ စီၤပၤန့ၢ်ထီၣ်ပှၤဒီလီၤန့ၣ် စီၤပၤသူၣ်ခုသးခုဝဲန့ၣ်နီၤ ဖဲန့ၣ်န့ၣ် စးလၢဖိၣ်ဃဲသံက့ၤန့ၣ်န့ၣ် ပှၤတၢ်ကီတၢ်ခဲဟဲဘၣ်စီၤပၤန့ၣ်နၤဧၢနီၤ မ့ၢ်တဲလၢအဖုၣ်န့ၣ် ပှၤတၢ်ကီတၢ်ခဲဟဲဘၣ်စီၤပၤန့ၣ် ဒီဒူၣ်ဒီထၢမ့ၢ်မတၤလၢသ့ၣ်ညါဘၣ် အန့ၣ်တဘၣ်ဃးလိာ်သးနီတမံၤဘၣ် ဒီတဘ့ၣ်န့ၣ်ဒီး တၢ်တကံတကိးနီတမံၤဘၣ် ဘၣ်ဃးလီၤလၢ ဖိၣ်ဃဲန့ၣ် ကဲပှၤသူပှၤပိာ်ဒီး ဟဲအိၣ်ဖျဲၣ်ဒီးပၢ်ဃုာ်ဒီးဒီန့ၣ်န့ၣ် သူဝဲန့ၢ်လၢအကစၢ်တဂၤလီၤမးနီၤ ပှၤဟံးဃၣ်ဃၢၤဟဲလၢနဟံးဖီၣ်ထီၣ်နစုဒ့ နကျီတၢ်န့ၣ်နီတမံၤဘၣ် နတကံတကိး နတကျၢတၢ်တကျၢတကျ့ ဘၣ်ဃးနီတမံၤဘၣ် စီၤပၤန့ၣ်တၢ်သ့ၣ်ညါ စီၤပၤကူၣ်သံဖိၣ်ဃဲဝံၤလီၤ အၢ တၢ်ကီတၢ်ခဲဟဲနၤဧၢ ဒီမ့ၢ်လၢသူဝဲတသ့ ကျ့ဝဲဝါဆါသ့ၣ်တၢ်တကျၢၤနီတမံၤ ပှၤ ဖဲန့ၣ်ဘျီန့ၣ် ပှၤဖိၣ်ဃဲသံဝံၤလီၢ်ခံန့ၣ် ပှၤတၢ်ကီတၢ်ခဲဟဲဘၣ်စီၤပၤနၤဧၢ စီၤပၤန့ၣ်မၤတဘၣ်လၢၤဘၣ်နၤဧၢ ပှၤဟဲဒုးအဝဲ ခံဖှဲးဖှဲးသၢဖှဲးဖှဲးအၢ ဖဲန့ၣ် မ့ၢ်တဲလၢလၢာ်န့ၣ် အၢ စီၤပၤနီလီၤပှီၢ်လီၤနီၤ ဖဲန့ၣ် လီၤဘျၢလံနီၤ မ့ၢ်တဲလၢာ်န့ၣ် စီၤပၤအဖိလံၤအတၢ်ကျါန့ၣ် လီၤပြံလီၤပြါစံၣ်လဲၤဖဲလဲၣ်သ့ၣ်ညါဘၣ်လီၤဘၣ် ပှၤဝ့ၢ်န့ၣ် ပှၤဒွဲၣ်ကဲၤလၢာ်လံနီၤ လီၤဘျၢလံထံထံခါလၢ်လံနၤဝဲ ပှၤဖဲန့ၣ်န့ၣ် ပၢနီၤ မ့ၢ်တဲလၢာ်န့ၣ် ဝ့ၢ်တဖျၢၣ်န့ၣ် အဝဲမ့ၢ်တဲလၢာ်န့ၣ် အိၣ်ဂၢၢ်ကျၢၤန့ၣ် ခီဖျိလၢဖိၣ်ဃဲအဃိလီၤနီၤ ဖိၣ်ဃဲန့ၣ် ကဲပှၤသူပှၤပိာ်မးနီၤ ပှၤလၢ ဂဲၤဆူၣ်ဘါဆူၣ်မၤနၢၤ အဝဲအဒုၣ်အဒါနီၤ အဃိန့ၣ် ပၢဖဲန့ၣ်န့ၣ် ဖဲဖိၣ်ဃဲခါဒုးတၢ်မၤဘၣ်ဝဲလဲၣ် တၢ်ကီတၢ်ခဲဘၣ်စီၤပၤန့ၣ်နီတမံၤဘၣ်မ့ၢ် အိၣ်အ့စ့အီၣ်အ့စ့မံအ့စ့ ပာ်ထီၣ်ခီၣ်မံဘၣ်လဲၣ် မံဒီးဒံးဒီးနၤ ဖိၣ်ဃဲကွၢ်ကျဲၤပြဲလီၤ တုၤလၢဖိၣ်ဃဲသံလီၤန့ၣ် ဝ့ၢ်လီၤဘျၢကဲထီၣ်ဖးဆါနီၤ မ့ၢ်တဲလၢလၢာ်န့ၣ် တၢ်ကူၣ်သံပှၤညီန့ၣ် တဂ့ၤဘၣ်နီၤ အဃိန့ၣ် စီၤပၤဃုထီၣ်ကျဲတဘၣ်ဘၣ်အဃိန့ၣ်နီၤ ကဲထီၣ်က့ၤတၢ်ဟးဂီၤလီၤနီၤ ဝ့ၢ်တဖျၢၣ်န့ၣ် ကဲထီၣ်တၢ်ဟးဂီၤနီၤ အဃိန့ၣ် ပူဖိန့ၣ်ကတၢၢ်ဝဲဖဲန့ၣ်လီၤနီၤ မ့ၢ်သုကနၣ်မုာ်ဂၤတမုာ်ဂၤသ့ၣ်ညါဘၣ်နၤ ပှၤပူတပူအံၤလၢညါ ယဖုလဲၣ် ယဖုတဲတဲပျဲယၤ ယကနၣ်မုာ်မး ယတိၢ်န့ၢ်ဘၣ်မူနီၢ်အံၤလီၤ ပူပူအံၤ ကနၣ်မုာ် အဖုဒီး အဖုအတထီထဲန့ၣ်က့ဘၣ် အဝဲဖုလၢနကနၣ်အ မၤသးဖဲဘၣ်မဲာ်ဘၣ်မဲာ်လီၤမးနီၤ OK နီၤ ပတတဲယံာ်တဲနီၣ်လၢၤဘၣ်နီၤ ခဲကဲအံၤ တၢ်ဆၢကတီၢ်ဘၣ်လံနီၤ ယဲနာ်က့ယကဘၣ်မံလီၤအဃိန့ၣ် နၤလၢဂ့ၤကိးဂၤဒဲးနီၤ မုၢ်ဂၤနီၢ်ကၠီသ့ၣ်ကိးဂၤဒဲး မ်သုကသးဖှံအိၣ်မုာ်ထီဘိနီၤ သုမ့ၢ်စဲးဒီးသု like ဒီး subscribe ပသ့နီၤ ယ YouTube channel အံၤ မၤထီၣ်သီဒီးလီၤ တၢ်ဘျုးကိးဂၤဒဲးနီၤ.